Happy birthday မ့ၢ်လၢပၢ်ဒွးနၤဝံၤန့ၣ် ဝ့ၢ် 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 ပၢ်နကိာ်ပူၤအီၣ်ဒုးအီၣ်ဖဲဘ့ၣ် ဝါ ဝါလံနဖိခွါဒိၣ်န့ၣ် ဖိသၣ်ခွါလံ တၢ်ဒုးအီၣ်မ့ၤ တနံၤညါဟဲဘၣ်လၢ ညါညါမူန့ၣ်ဟံၣ် တဒၣ်မ့ၤလၢန့ၣ်လံ က့ၤမၤပျီဟံၣ်မးလၢန့ၣ် လံလံ မဲရံစဲလံ အံၤ အံၤ မ့ၢ် အံၤ ပၢ်ဒုးအီၣ် နတဲန့ၣ် မိၢ်မ့ၢ်န့ၣ်ပၢ်လဲၣ် နတအဲၣ်ယၤဘၣ် ဝါ လံလံ လံလံဧၢ လံလံ အဲၣ်မိၢ်မိၢ်မ့ၢ်အဲၣ်ပၢ်ပၢ်လဲၣ် လံလံ လံလံဖိ အဲၣ်မိၢ်မိၢ်မ့ၢ်အဲၣ်ပၢ်ပၢ်လဲၣ် ကနၣ်ကနၣ်တဲဝဲ အကါတဘၣ်ကါထီၣ်မိၢ်လံ အကါတဘၣ် အကါတဘၣ်ဘၣ် ဟ့ၣ်ဒံးဝဲလဲၣ် အိၣ်သၢဘ့ၣ်န့ၣ် အိၣ်က့ၤလီၤ စီၤဂ့ၤလဲၤလၢယူၤထးပူၤ ဂ့ၤလဲၤကၠီ ဝဲ လံလံစဲ လံလံ အဲၣ်မိၢ်မိၢ်မ့ၢ်အဲၣ်ပၢ်ပၢ်လဲၣ် လံလံ နိ အဲၣ်မိၢ်မိၢ်မ့ၢ်အဲၣ်ပၢ်ပၢ်လဲၣ် ပၢ်ပၢ် ဝါ အဲၣ်မိၢ်မိၢ်ဘၣ် ရမံယိ အဲၣ်မိၢ်မိၢ်မ့ၢ်အဲၣ်ပၢ်ပၢ်လဲၣ် အဲၣ်ပၢ်ပၢ်ဘၣ် နအဲၣ်ပၢ်ပၢ်ဆံးဧါ အဝဲ မဲရံ နအဲၣ်မိၢ်မိၢ်မ့ၢ်အဲၣ်ပၢ်ပၢ်လဲၣ် နအဲၣ်ဒိးလၢမိၢ်မိၢ်သံဆိမ့ၢ်ပၢ်ပၢ်သံဆိလဲၣ် ယၤလီၤ ဝဲ ပၢ်ပၢ်လၢ် မၤလဲၣ် အဝဲန့ၣ်ကလါယဲမၤမၤလီၤ အမ့ၢ်တၢ်ဒိးန့ၢ်လၢပပၢ်သ့ယဲ သံပှၤမ့ၢ်တၢ်ဒိးပပၢ် အပၢ်ဒုးအီၣ်ယၤန့ၣ်ဝဲ အဝဲညါန့ၣ် တဲ ပၢ်ပၢ်သံဆိဒၣ်ဝဲနီၤ ပၢ်ပၢ်သံဒၣ်ဝဲသ့ ပၢ်ပၢ်သံဆိဒၣ်ဝဲနီၤ နတၢ်န့ၣ်မၤသံဆိလဲၣ် မိၢ်မိၢ်ဒီး ပၢ်ဒံးဝဲဘၣ် လံလံ နမိၢ်မိၢ်မ့ၢ်ပၢ်ပၢ်လဲၣ်နဲ ပၢ်ပၢ် အိၣ် 2 နံၣ်ဒီးပှဲၤလါလဲၣ် April May June အိၣ် 2 နံၣ်ဒီး 3 လါ လံလံအိၣ် 2 နံၣ်ဒီး 3 လါ ပဟဲလၢညါမူဟံၣ် မဟါမးဟဲကွ့ကွီယၤဖံဟံၣ်မး နဲၣ်ပၠးသုခဲကၢၤ ကွ့ကွီဝဲဖံဟံၣ်လီၢ်ခံဖဲမဟါန့ၣ်မး ကွ့ကွီဝဲညါမူန့ၢ်ဟံၣ်လီၢ်ခံမး ဘၣ်အၢဘၣ်သီ ဝဲဒၣ်တဘျဲၣ်ဒၣ်တၢ်ဖိပၢ်ဒူၣ် ဒုးအီၣ်ဖိမံၤဘျဲၣ်ဒၣ် Mary နတဲ Mary ကွၢ်လၢဘျဲၣ် Mary Mary ဧၢ, နမ့ၢ်ဘၣ်စဲမံၤလၢနကၠိ နကမၢမိၢ်မိၢ်လဲၤစဲမံၤ မ့ၢ်ပၢ်ပၢ်လဲၤစဲမံၤလဲၣ်. ပၢ်ပၢ်လီၤနီၤ, မိၢ်မိၢ်တစဲဘၣ်. ပၢ်ပၢ်, ပၢ်ပၢ်စဲအီၤ, မိၢ်မိၢ်ကူၣ်မ့ၢ်ပၢ်ပၢ်ကူၣ်လဲၣ်. ပပၢ်ရှဲယံာ်လီၤလံၤလံၤဒၣ်ယဲ, ဝါ, လံၤလံၤ မိၢ်မိၢ်ကူၣ်မ့ၢ်ပပၢ်ကူၣ်လဲၣ်, မၤကူၣ်လဲၣ်, မိၢ်မိၢ်ကူၣ်မ့ၢ်ပပၢ်ကူၣ်လဲၣ်, ဟါ, ဝဲတၢ်ဒီးအဒိၣ်အါယၤဘၣ်ဒီးတၢ်လၢလၢ Happy Father's Day, Happy Father's Day. Romeo တၢ်ဘျဲလံ. အတၢ်ဘျဲလံ အီၣ်မ့ၢ်မီၢ်လံဒီး ဝဲ, ဝဲ, လံလံ, ဘံဃာ်ဘံဃုာ်ဒီး ပာ်လဲၤဒိးဒိၣ်. Romeo အီထံ Romeo လၢပျၢၤ, Romeo, လံလံ ဟါစဲ, ဝဲတၢ်ဒိဘၣ်ခံဂၤလံ, ပၢ်ဒိအီၣ်ကိာ်ပူၤလဲၣ်. နဒုးနိပှၤနံၣ်လဲၣ် 6 နံၣ်ဒီး 3 လါလံ. ဒါဒါ, တၢ်ဝဲလဲၣ်, Romeo, Romeo, နလီၤကစုကစုကဘၢကဘၢနီၤ, ဟဲဟီချ့, ဝဲဘၣ်, ယၤလံ တၢ်ဒိဘၣ်ဒိအဝံၤလံ, ဝဲကမ့ၢ်တၢ်ဖိခံဂၤအံၤ, ပပၢ်လံ. ညၣ်နၢ်လံၤလံၤနၢ်မဲာ်ဧါ, ဒီဖိလံ ကစၢ်ဝဲလံ. အန့ၣ်တၢ်မ့ၢ်တဲလဲၣ်ညါ, တၢ်မ့ၢ်တဲလဲၣ်ညါ, ပပၢ်လၢဟဲဃ့ ပပၢ်လဲၤလိၣ် တၢ်လၢအလီၤကွံ, လၢဟဲနုာ်အီၣ်မ့ၤလံ. Happy Father's Day, honey. Happy Father's Day today. အံၤထီၣ်သံလၢသီဘၣ်ဒီး ထီၣ်တိ, ထီၣ်ဖး, ထီၣ်တလၢဖုန့ၣ် ဖုဝဲနၤလဲၤဟံးဖုဘၣ်ဒီး ဖုဘၣ်န့ၣ်, လဲၤဖုဘၣ်န့ၣ်လဲၣ် မၤဖုဘၣ်နၤတလိၣ်, ဟံးလၢပၢ်လီခီမ့ၢ်တလိၣ်. ပၢ်လၢ, နပပၢ်, Happy Father's Day နီၤ, Happy Father's Day, မိၢ်မိၢ်မ့ၢ်ပပၢ်လၢနၤ,